ချင်တာလုပ်ကွာ၊ မင်းတို့ကလည်း ပတ်လည်နေရာယူထားဖို့ပဲ လိုတယ်၊ ရလား။ ရှင်တယောက်မှ မလိုချင်ဘူး၊ မင်းကုန်တာတီး။ မှန်တယ်၊ မှန်တယ်၊ အကုန်လုံးပါ၊ အကုန်လုံး။ ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါယအိၣ်ဒီးတၢ်ကစီၣ်တခါန့ၣ်, ယိၤကိးဝဲဒၣ်လၢ คลิปเสียงหลุด နီၤ, တၢ်လၢ คลิปเสียง န့ၣ်ဒီး အကဲဝဲတၢ်ကလုၢ်လၢအကဲတၢ်ခူသူၣ်, ဝံၤဘျီန့ၣ်ဒီး တၢ်ကလုၢ်လၢအကဲတၢ်ခူသူၣ်တခါအံၤန့ၣ် ထူၣ်ဖျဲးထီၣ်ဝဲဒၣ်လၢတၢ်ချၢ, ထူၣ်ဖျဲးထီၣ်လၢတၢ်ချၢန့ၣ်ဒီး ခီပညီပှၤဖီၣ်န့ၢ်ဝဲ, ပှၤမၤန့ၢ်ဝဲဒၣ် တၢ်ကလုၢ်လၢအမ့ၢ်တၢ်ခူသူၣ်တခါအံၤန့ၣ်လီၤ. တၢ်ကလုၢ်လၢအမ့ၢ်တၢ်ခူသူၣ်ဒီးအထူၣ်ဖျဲးထီၣ်တခါအံၤန့ၣ်ဒီး မ့ၢ်ဝဲဒၣ်ပယီၤသုးသ့ၣ်တဖၣ်အခိၣ်အနၢ် အတၢ်ကလုၢ်နဲၣ်လီၤဝဲဒၣ်ပှၤလၢအိၣ်လၢတၢ်ဖီလာ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ် ယဲဒၣ်ယတၢ်ယကနၣ်ပယီၤတသ့ဘၣ်, ဘၣ်ဆၣ်န့ၣ်လီၤ ယတံၤသကိးလၢအကနၣ်ပယီၤသ့အိၣ်ဒီဒူၣ်ညါ ဒီးလၢပှၤအါဒံအါဂၤအကျါန့ၣ်ဒီး အကွၢ်တၢ်ကစီၣ်မုာ်အိၣ်တဂၤ, အဝဲဟဲတဲပၠးယၤဝဲဒၣ် တဲဝဲဒၣ်တၢ်လၢပယီၤသုးန့ၣ် တၢ်ကလုၢ်ဟးထီၣ်ဝဲဒၣ်တခါ, ဝံၤဘျီန့ၣ်ဒီး အဝဲတဲပၠးယၤတၢ်ဂ့ၢ်တၢ်ကျိၤတခါန့ၣ် ကဲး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 ကလး, ဟ့ဟ့ ယတဲအီၤတၢ်တခါန့ၣ် ကနၣ်ဘၣ်ဘၣ်လံ, မ့ၢ်အမ့ၢ်ဧါ. ဝံၤဘျီန့ၣ်ဒီး ယမၢအဆှၢန့ၢ်ဝဲဒၣ်ယၤ link လၢ တဲပၠးယၤတခါန့ၣ်, ဆှၢန့ၢ်ယၤ link ဝံၤဘျီန့ၣ်ဒီး ယဲဒၣ်ယလဲၤခွဲးတရူးကဒီးဝဲဒၣ် ပှၤလၢအမၤစၢၤညီနုၢ်ယၤတဂၤ လၢတၢ်ကစီၣ်, ယမၢအကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်, အဃိ ယကဟံးန့ၢ်ဝဲဒၣ် တၢ်ကလုၢ်လၢအမ့ၢ်တၢ်ခူသူၣ်ထူၣ်ဖျဲးထီၣ်တခါအံၤ, ယကဟဲတဲဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်တထီဘၣ်, တစဲးကီးဖိလီၤ. ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် သုးဖိလၢအဘၣ်ဒိဘၣ်ထံးတဖၣ် တၢ်ကဘၣ်ရှဲကွံာ်အီၤလၢတၢ်မဲာ်ညါတဖၣ် တၢ်ကလုၢ်လီၤထူၣ်ဖျဲးတပျးတၢ်ဖီၣ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, သုးဖိလၢအဘၣ်ဒိဘၣ်ထံးတဖၣ် တၢ်ကမၤရှဲကွံာ်အီၤလၢတၢ်မဲာ်ညါ တဲဝဲ, ပှၤတဂၤဧၢ, ပှၤဆၢၣ်သၢနၤ ပှၤမၢနၤဒံးဆွံၣ်ဒံးထိး ပှၤမၢနလဲၤထီၣ်ခးတၢ်, နဘၣ်ဒိဘၣ်ထံး, ပှၤမၢရှဲကွံာ်နၤလၢတၢ်မဲာ်ညါ ကန့ၣ်ဘျီမၤဒ်လဲၣ် တၢ်တခါန့ၣ်, နမ့မ့ၢ်ဘၣ်ဖုးသုးဖိတဂၤ နမ့ၢ်နၢ်ဟူဆိတၢ်ကလုၢ်တခါအံၤမး နလဲၤထီၣ်ဒုးတၢ်, အဝဲန့ၣ် နမ့ၢ်ဘၣ်ဒိဒုးတယာ်လိာ်သးဘၣ်လံ ပှၤကရှဲကွံာ်ယၤ, ပှၤကရှဲကွံာ်ယၤ တၢ်တခါအံၤ ပှၤမ့ၢ်တၢ်တခါလၢ အလီၤပျံၤဒိၣ်မး, မ့ၢ်တၢ်လၢအမၤလီၤဝဲဒၣ်ပှၤသုးဖိသ့ၣ်တဖၣ်န့ၣ် အသးဂံၢ်ဘါဒိၣ်ဒိၣ်မုၢ်မုၢ်လီၤ. တၢ်ကစီၣ်တခါန့ၣ်ဒီး ခီၣ်ထံးခီၣ်ဘိန့ၣ်ဒီး ပှၤလၢအဖိးလီၤတၢ်န့ၣ် ကဲဝဲ Irrawaddy အတၢ်ကစီၣ်, ကွဲးလီၤဝဲဒၣ်ဖဲတနံၤညါအံၤလီၤ. လါနိၣ်ဝ့ဘၢၣ် 23 သီ 2025 နံၣ်န့ၣ်လီၤ. ကဲ, ဒ်သိးလၢယတဲလီၤ တၢ်ကစီၣ်တခါန့ၣ် ကွဲးဝဲဒၣ်တထီလၢကဆီဘၣ် ကွဲးဝဲဒၣ်ဆူမဲာ်ညါ ကကးအံၤ, တဲဝဲဒၣ် သုးဖိလၢအဘၣ်ဒိလၢတၢ်ဒုးပျီပူၤတဖၣ် တၢ်တဘၣ်ဟဲက့ၤကၠီၤအကၠိၣ် ဆူတၢ်လီၢ်ခံမ့ၢ်ဂ့ၤ, ကူစါယါဘျါအီၤ ဒီးကသံၣ်ကသီမ့ၢ်ဂ့ၤ, ဒီးမ့မ့ၢ်တခီ တၢ်ကဘၣ်မၤရှဲကွံာ်အီၤ တၢ်နဲၣ်လီၤအံၤ ထူၣ်ဖျဲးထီၣ်ဝဲလၢသုးဟံၣ်ဆူၣ်တၢ်စိတၢ်ကမီၤအတၢ်ကလုၢ်ကျိၤန့ၣ်လီၤ. သုကနၣ်တၢ်တကမၣ်ဘၣ်နီၤ, ပှၤသုးဖိတဲဝဲဒၣ်လၢအဘၣ်ဒိလၢတၢ်ဒုးပျီသ့ၣ်တဖၣ်န့ၣ် တဘၣ်ဟဲက့ၤကၠီၤအီၤဆူတၢ်လီၢ်ခံဘၣ်, ဒီးတဘၣ်ကူစါယါဘျါအီၤဒီးကသံၣ်ကသီဘၣ်, မ့မ့ၢ်တခီန့ၣ် မၤရှဲကွံာ်အီၤ တဲဝဲဒၣ်လၢတၢ်မဲာ်ညါန့ၣ် ဒိသံကွံာ်အီၤ တီသံကွံာ်အီၤ, တဲဝဲဒၣ် အဝဲန့ၣ် တၢ်ကလုၢ်သ့ၣ်တဖၣ်န့ၣ်ဒီး ထူၣ်ဖျဲးထီၣ်ဝဲဒၣ်န့ၣ်လီၤ. ကမၣ်လၢကၠီတၢ်တခါအံၤ, ကမၣ်တ့ၢ်တ့ၢ်လီၤ မ့ၢ်တၢ်တခါအံၤန့ၣ်ဒုး, ကွဲးကဒီးဝဲဒၣ်ဆူမဲာ်ညါ တၢ်ဂ့ၢ်တၢ်ကျိၤန့ၣ် အကဲထီၣ်ဝဲဒၣ်အသး လၢတၢ်လီၢ်တတီၤ တဲဝဲဒၣ် မကွ့ကီၢ်ဒိၣ် ပီးကီၢ်ဆၣ်တၢ်ဒုးရဲၣ်ကျဲၤအပူၤန့ၣ် ပယီၤသုးခိၣ်နၢ် လၢတၢ်ဖီခိၣ်တၢ်နဲၣ်လီၤဆူအပျဲၢ်တဖၣ်အအိၣ် လၢတၢ်ဂ့ၢ်အံၤ လီၢ်ကဝီၤကမျၢၢ်တၢ်ဒီသဒၢသုးမုၢ် PDF တဖၣ် ဖီၣ်န့ၢ်တၢ်ကစီၣ်အံၤ လၢစဲးဖီၣ်တၢ်လၢတၢ်ဖးဖီ ကၠၣ်ဖၠးအစဲး အဃိ သုးလၢတၢ်မဲာ်ညါတဖၣ် ပာ်ဂၢၢ်ပာ်ကျၢၤတၢ်ကစီၣ်အံၤ ဒီးအ့ၣ်ယဝဒံးတၢ်ကစီၣ်န့ၣ်လီၤ. တၢ်ကလုၢ်တခါအံၤန့ၣ် ပဘၣ်စံးဘျုးဘၣ် PDF လၢအမ့ၢ်တၢ်ဒီသဒၢကမျၢၢ်သုးသ့ၣ်တဖၣ်နၤဧၢ, လၢအသူဝဲအိၣ်ဝဲဒၣ်လၢမကွ့ဟီၣ်ကဝီၤပူၤသ့ၣ်တဖၣ်န့ၣ်, အဝဲသူဝဲဒၣ်ကိးဝဲဒၣ် ကျားဖြန့် အစဲး, အယိၤကိးဝဲဒၣ် ယဆိကမိၣ်သးလၢနၢ် ကိးဝဲ ดักฟัง မ့တမ့ၢ်ဘၣ်ခီန့ၣ်ဒီး လဲၤနုာ်လီၤဟုၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် အတၢ်ကတိၤတၢ်အ line အပူၤ, အဃိန့ၣ်ဒီး လဲၤနၢ်ဟူချုးဝဲဒၣ် ပယီၤသုးခိၣ်နၢ်သ့ၣ်တဖၣ်အတၢ်နဲၣ်လီၤဝဲဒၣ်ဒီးအပျဲၢ် လၢမကွ့ကီၢ်ဒိၣ်တၢ်ဒုးအပူၤန့ၣ်လီၤ ယဆိကမိၣ်. အဃိသတးဒီးန့ၣ်ဒီး PDF သ့ၣ်တဖၣ်န့ၣ် ဖီၣ်န့ၢ်ဃာ်ဝဲဒၣ်ဝံၤဘျီကနၣ်ဝဲဒၣ်အီၤ တၢ်တခါအံၤန့ၣ်ဒုး မ့ၢ်တၢ်လၢအလီၤပျံၤလီၤဖုးဒိၣ်မး, အဃိန့ၣ် PDF သ့ၣ်တဖၣ်တအိၣ်ဃိဒိတကနၣ်ဝဲဒၣ်ထဲအသုဝဲသ့ၣ်တဖၣ်တဒူၣ်ဘၣ်. ပလဲၤတဲပျးဝဲဒၣ်လၢ အံၣ်ရဝတံၤ အတၢ်ကစီၣ်ဘျီဒီး တၢ်တပျၢ်ညါန့ၣ် ပဖးထီထီၣ်ဝဲဒၣ်သုဘၣ်န့ၣ်လီၤ. တၢ်တခါအံၤန့ၣ်ဒုး မ့မ့ၢ်လၢယဂီၢ်န့ၣ်ဒုး ပှၤ ယိၤတဲဝဲဒၣ် รับไม่ได้ လီၤ တူၢ်တန့ၢ်နီတစဲးဘၣ်. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် သုးလၢတၢ်မဲာ်ညါတဖၣ် စံးဝဲ လၢအဝဲသ့ၣ်ဖီၣ်ချုးန့ၢ်တၢ်ကလုၢ် လၢတၢ်ဖီၣ်ဖၠးစဲး လၢတၢ်ဘၢၣ်စၢၤအပူၤ လၢသုးလၢအဟံးန့ၢ်ဆူၣ်တၢ်စိတၢ်ကမီၤအခိၣ်အနၢ် လၢတၢ်ဖီခိၣ်တဖၣ် ဟ့ၣ်လီၤတၢ်ကလုၢ် လၢအသုးလၢတၢ်ဒုးပျီပူၤတဖၣ် လၢကမၤပျီမၤဝံၤကွံာ်ပှၤလၢအဘၣ်ဒိဘၣ်ထံးတဖၣ် တကးဘၣ် ကမျၢၢ်လၢတၢ်ဖီၣ်န့ၢ်အီၤတဖၣ်စ့ၢ်ကီး တဘၣ်ပာ်မူအီၤဘၣ်, ဒီးကဘၣ်မၤသံမၤစဲကွံာ်အီၤအဂီၢ် အဝဲသ့ၣ်ဟ့ၣ်လီၤတၢ်ကလုၢ်, ဒီးလၢအဝဲသ့ၣ်တၢ်ဘံၣ်တၢ်ဘၢထူၣ်ဖျဲးန့ၢ်အီၤအဃိ ပှၤဖီၣ်န့ၢ်အတၢ်ကလုၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမ့ၢ်ထဲပှၤသုးဖိဘၣ် တဲဝဲဒၣ်ဖဲဖဲအံၤန့ၣ် ပထံၣ်ဘၣ် ပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ် လၢတၢ်ဒုးပျီပူၤန့ၣ် တဘၣ်ဟဲက့ၤကၠီၤဘၣ် တဘၣ်ဟဲက့ၤယါဘၣ်, မၤသံမၤဆါကွံာ်အီၤခဲလၢာ်ခဲဆ့ ရှဲကွံာ်လၢတၢ်မဲာ်ညါန့ၣ် တကးဒံးဘၣ် တဲဒၣ်ကမျၢၢ် လၢအတၢ်ကမူးတၢ်ကမၣ်ပတအိၣ်ဘၣ်သ့ၣ်တဖၣ် လၢတၢ်ဖီၣ်န့ၢ်ချုးအီၤလၢတၢ်ဒုးပျီပူၤသ့ၣ်တဖၣ်စ့ၢ်ကီး ကဘၣ်မၤသံကွံာ်အီၤလီၤ. တဲဝဲဒၣ်မၤရှဲကွံာ်ပှၤသ့ၣ်တဖၣ်အံၤန့ၣ် တၢ်ဝဲန့ၣ်မ့ၢ်တၢ်ကလုၢ်လၢအအၢအသီဒိၣ်မး လီၤပျံၤလီၤဖုးဒိၣ်မး, တၢ်အၢတၢ်သီဒိၣ်န့ၣ်န့ၣ် မ့ၢ်အအိၣ်ဒံးကဲဧါ တဲတဘၣ်ဘၣ်လၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ်, ဒီးပှၤကမျၢၢ်ဒီး နဖီၣ်မ့ၢ်ချုးဒီး နလုၢ်အီၣ်လုၢ်အီမ့ၢ်တကဲဘၣ် နမ့ၢ်တဘၣ်သးဖီၣ် နမ့ၢ်တဘၣ်သးစၢဘၣ် နအံးထွဲကွၢ်ထွဲမ့ၢ်တကဲဘၣ်န့ၣ် နပျၢ်ကွံာ်အီၤဒီးဝံၤဖဲန့ၣ်လဲၣ်. နဘၣ်မၤသံကွံာ်တၢ်တခါန့ၣ်ဒုး ပှၤယကနၣ်ဆူၣ်တလၢနၤဧၢ, လီၤပျံၤလီၤဖုးဒိၣ်တလၢ, အဝဲအံၤန့ၣ်ဒုး ယဆိကမိၣ်သးတမ့ၢ်တမ့ၢ်ပှၤလၢအိၣ်ဒီးသးလီၤဆွံၣ်သးလီၤထီၣ်, တၢ်အၢတၢ်သီမုၣ်ကီၤလံၢ်တရဲၣ်မၤခးနုာ်နသူၣ်ကံၢ်သးလဲပူၤဘၣ်န့ၣ်ဒုး နမၤတသ့ဘၣ်တၢ်တခါအံၤ, မုၣ်ကီၤလံၢ်အဒုးလၢအကထိလၢအကလးကဘၣ်နုာ်လၢနသးပူၤမးလီၤ နမၤတၢ်သ့. ယဆိကမိၣ်သးဘၣ်တဘၣ်မုၣ်ကီၤလံၢ်တဒုခံဒုနုာ်နသးပူၤ နမၤတၢ်ကဲကဲတဘူၣ်ဒံးဘၣ်. ကဘၣ်မ့ၢ်မုၣ်ကီၤလံၢ်အဒုးလၢအကထိလၢအကလးမးလီၤ နုာ်လီၤလၢနသးပူၤမး နမၤဘူၣ်လီၤတၢ်တခါအံၤန့ၣ် နပှၤသုးဖိလၢတၢ်မဲာ်ညါ နမၢအီၣ်ကိးမုၢ်နံၤဒဲး လဲၤထီၣ်ဒုးတၢ်ဘၣ်ဒိဘၣ်ထံးလၢနကအံးထွဲကွၢ်ထွဲအီၤ, နကကူစါယါဘျါအီၤ တမ့ၢ်ဟ့ၣ်လီၤတၢ်ကလုၢ်လၢမၤသံကွံာ်တဲဝဲဒၣ် ပှၤ တၢ်တခါန့ၣ်ဒုးဆူၣ်တလၢလၢကဲဆီ รับไม่ได้ รับไม่ได้จริงๆ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ လီၤပျံၤလီၤဖုးဒိၣ်မးန့ၣ်လီၤ. ဒီပုၢ်ဒီဝဲၢ်သ့ၣ်, ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.